ဂီၤနံၤဟါလၢအဂ့ၤ, ကီၢ်သူလ့ၤဖိမုၣ်ဖိခွါ, ယပှၤကလုာ်, အိၣ်ယံၤအိၣ်ဘူး, ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ, ထံချၢကီၢ်ချၢ သုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့တဂၤကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဆၢမုၢ်လၢ် လၢပပှၤကလုာ်အတၢ်အိၣ်မူအိၣ်ဂဲၤအဖီခိၣ်လီၤ. ဒီးတနံၤညါအံၤ တံသုးက့ယဲၢ် ကအဲၣ်ဒိးဟ့ၣ်တၢ်ကတိၤ ခီဖျိတၢ်ကွၢ်တၢ်ကနၣ် ကဟ့ၣ်ထီၣ်တၢ်ထံၣ်တၢ်ဆိကမိၣ်တၢ်ကွၢ် ဒီးကနၣ်ကွၢ်, မ့ၢ်ကြၢးဟံးန့ၢ်ဟဲန့ၣ် မ့ၢ်ကြၢးတ့ၢ်ဝံၤတ့ၢ်ကွံာ်လီၤ ပတဂၤပတဝံတၢ်မံဘၣ်. အဃိသတးဒီး တနံၤညါအံၤန့ၣ် တၢ်လၢယအဲၣ်ဒိးကတိၤန့ၣ်ဒီး ပှၤသးပှၢ်ကတိၤဒိဝဲတၢ်ကတိၤတထံၣ်လၢတဲဝဲ ပနၢ်ဘှါန့ၣ်ဘျုးတၢ်နုာ်ယိာ်, ပနၢ်ဘှါန့ၣ်ဘျုးတၢ်နုာ်ယိာ်, တၢ်ကတိၤန့ၣ်ယအဲၣ်ဒိးတဲ လၢယတၢ်ကတိၤအခိၣ်တီ ယတၢ်ကွၢ်ယတၢ်ကနၣ်အဖီခိၣ်ဘၣ်ဃးလၢ မီၢ်သုးခိၣ်ဆံသူၣ် ဒီး အဝဲဘၣ်ဃးလၢ ပသုးရိၣ်မဲခိၣ်ကျၢၢ်ခံ ပဖုဘီလဲၤထံၣ်လိာ်ဒီးအီၤ, ဒီးပကွၢ်ဘၣ်လၢအဝဲန့ၣ် ပသရၣ်ရှါနံၤ အ YouTube channel လၢမ့ၢ်ဝဲ ကီၢ်သူလ့ၤ Director Reconciliation အ YouTube channel ပူၤ ဒီးပာ်ဖျါဝဲဒၣ် ဖဲန့ၣ်ပထံၣ်ဘၣ်လၢပဖု သုးရိၣ်မဲခိၣ်ကျၢၢ်ခံ ဖုဘီဒီး အန့ၣ်သုးခိၣ်ဆံသူၣ် အတၢ်တဲသကိးတၢ် ဒီးထံၣ်လိာ်သကိးသး အဃိသတးန့ၣ်ဒီး ဘၣ်မနုၤအဃိယအဲၣ်ဒိးတဲလၢ ပနၢ်ဘှါန့ၣ်ဘျုးတၢ်နုာ်ယိာ်လဲၣ်နီၤ ယအဲၣ်ဒိးတဲ ယတၢ်ကတိၤသ့ၣ်တဖၣ်န့ၣ် အခီအယံၤတစဲးဖိ. ဒ်န့ၣ်အသိး တၢ်လၢယအဲၣ်ဒိးတဲခဲအံၤန့ၣ်ဒီး ပထံၣ်ဘၣ်လၢသုးခိၣ်ဆံသူၣ်န့ၣ်ဒီး ပထံၣ်ဘၣ်လၢအဝဲန့ၣ်ဒီး မ့ၢ်ပှၤတဂၤလၢ အမၤသကိးတၢ်ဒီးသုးမီၤစိရိၤအနံၣ်အါလါအါ, ဒီးပမ့ၢ်တဲန့ၣ်ဒီး ပသုးမီၤစိရိၤန့ၣ် နာ်န့ၢ်အီၤသ့ကစီဒီ, ဒီးနာ်န့ၢ်အီၤ 100% မ့ၢ်တန့ၢ်နာ်က့န့ၣ် ပနာ်သပှၢ်တၢၢ်လၢ သုးမီၤစိရိၤကနာ်န့ၢ်အီၤတုၤလၢ 80 90% ပတဲသ့လီၤ. ဒီးဒ်န့ၣ်အသိး ပထံၣ်လၢဆံသူၣ်န့ၣ်ဒီး သုးခိၣ်ဆံသူၣ်န့ၣ် ယၤတဂၤယအဲၣ်ဒိးတဲအီၤကါအံၤ ဒီးလၢယကွၢ်ယကနၣ်အဖီခိၣ်, ဒီးအဝဲတဲဝဲဒၣ်လၢသးတအီၣ်ဒုၣ်ဒါအလါလဲလၢၤဘၣ်, ဒီး တၢ်မၤဒၣ်သးကစၢ် တၢ်မၤဒၣ်ကစၢ်အီၣ်ဒၣ်ကစၢ်, ဒီးတဒိးသန့ၤသးလၢသုးမီၤစိရိၤလၢၤဘၣ်. မ့မ့ၢ်တခီန့ၣ်ဒီး ပှၤအါဂၤဒီးတဲအါဂၤအမံၤဒ်သိး ပသရၣ်ရှါနံၤတဲဝဲအသိးလီၤ. နာ်က့ယအဲၣ်ဒိးတဲသုးခိၣ်ဆံသူၣ်ဒ်အံၤ, ဒ်ယၤတဂၤယကွၢ်ယကနၣ်ဒီးယပဲာ်ထံနီၤဖးအသိး, တၢ်လၢသုးခိၣ်ဆံသူၣ်န့ၣ် မ့မ့ၢ်ပှၤတဂၤလၢမ့ၢ် ဒုၣ်ဒါနာ်န့ၢ်အီၤထဲန့ၣ် မ့မ့ၢ်ပှၤတဂၤလၢ အကူၣ်တၢ်သ့ထဲန့ၣ်လံ, ဒီးပမ့ၢ်ကဂၤဒ်သိးပတဲန့ၣ် လၢအဝဲန့ၣ်ဟဲခီဖျိလၢ အစုကံၢ်ခီၣ်တိၤဟဲန့ၢ်ဝဲ ဟဲအုၣ်အဲသ့ၣ်န့ၢ်ဝဲ, ဒီး အတၢ်သ့တၢ်ဘၣ် အတၢ်ဘူၣ်တၢ်လၢ် အတၢ်ကူၣ်ဘၣ်ကူၣ်သ့အပတီၢ်မ့ၢ်တအိၣ်ဘၣ်ဆၣ်နာ်က့ဒီး အတၢ်ဘူၣ်တၢ်လၢ်ဟဲကစီဒီ လၢတၢ်ဖံးတၢ်မၤသ့ၣ်တဖၣ်န့ၣ်, ဒီးမ့မ့ၢ်ပှၤတဂၤလၢကဆၢထၢၣ်က့ၤနီၢ်ကီၢ်လၢအပှၤကလုာ်အဂီၢ်တဲာ်တဲာ်ဖျုဖျုန့ၣ်ဒီး မ့ၢ်က့ၤကွၢ်န့ၣ် တၢ်ကမၤဘၣ်ဒိဆါက့ၤဒုၣ်ဒါ လၢအဘၣ်ဒိဆါကတၢၢ်န့ၣ် ဆံသူၣ်န့ၣ်ပတဲသ့လီၤ. ဘၣ်မနုၤလဲၣ်န့ၣ် မ့ၢ်မၤက့ၤတၢ်လၢ သုးခိၣ်ဆံသူၣ်န့ၣ် ပတဲသ့လီၤ. ဘၣ်မနုၤလဲၣ် အဝဲမ့မ့ၢ်ပှၤတဂၤလၢဒုၣ်ဒါနာ်န့ၢ်အီၤလံဒီး မုၢ်တနံၤမ့ၢ် ကူၣ်ဝဲသ့ဒံးဂုၢ်ကဆီဒံးထိၣ်လွံၢ်ဒီး မ့ၢ်ကူၣ်သ့လၢအပှၤကလုာ်အဖီခိၣ်ဒီး ဆီၣ်သနံးဒုၣ်ဒါတထံၣ်န့ၣ်ဒီး ဆိကမိၣ် ပမ့ၢ်ဘၣ်တဲလၢတၢ်ကတိၤလၢာ်န့ၣ် ကဘၣ်ဒိဆါန့ၢ်ဒံးကလုာ်ဒူၣ်အဂၤမၤဒုၣ်ဒါဒံးပတဲသ့လီၤ. ဒ်သိးကချ့ၣ်သ့ၣ် ရခၢၣ်သ့ၣ် ကရ့ၣ်နံၣ်သ့ၣ် ဘၣ်မနုၤလဲၣ်န့ၣ်ဒီး ပမ့ၢ်က့ၤကွၢ်န့ၣ် အဝဲမ့ၢ်ပှၤတဂၤလၢ ဒုၣ်ဒါနာ်န့ၢ်အီၤဒီး မ့ၢ်စ့ၢ်ကီးပှၤတဂၤလၢအိၣ်ဒီးအနီၣ်ဂံၢ်နီၣ်ဒွး ဒီးအိၣ်ဒီးအတၢ်ဖံးတၢ်မၤကျိၤကျဲ, ဒီးမ့ၢ်သးဆၢထၢၣ်က့ၤနီၢ်ကီၢ်လၢအပှၤကလုာ်အဂီၢ်လၢတၢ်ကူၣ်သ့န့ၣ် မ့ၢ်ပှၤတဂၤလၢ မၤကဒါက့ၤဒုၣ်ဒါန့ၣ် ဘၣ်ဒိဆါန့ၢ်ဒံး ပကလုာ်ဒူၣ်လၢအဖီၣ်စုကဝဲၤလၢအဂၤသ့ၣ်တဖၣ်န့ၣ် ပတဲသ့လီၤ. အဃိသတးန့ၣ်ဒီး ပအဲၣ်ဒိးတဲသုးခိၣ်ဆံသူၣ်ယါအံၤ, နမၤသကိးတၢ်ဒီးဒုၣ်ဒါထဲန့ၣ်န့ၣ်ဒီး နမၤဘျုးမၤဖှိၣ်ဘၣ်ဒုၣ်ဒါဒ်ဖးအါလီၤ ပတဲသ့လီၤ. ဘၣ်လဲၣ်မၤဘျုးမၤဖှိၣ်ဘၣ်ဒုၣ်ဒါန့ၣ် ခီဖျိလၢ ဒုးအိၣ်ဒီးမုၢ်ကျိၤဝဲၤကွာ် company ဒ်သိး ပသူၣ်ထီၣ်ဝဲဒၣ် casino မ့ၢ်ဂ့ၤ, တၢ်မၤတခါအံၤခါန့ၣ် မ့ၢ်ဒၣ်လၢပပှၤကလုာ်အဒွဲပူၤ ပပှၤကလုာ်ဟီၣ်ခိၣ်ပံာ်လီၤ. ဒီးတၢ်ဘၣ်ဘျုးဘၣ်ဖှိၣ်န့ၣ် ဒုၣ်ဒါန့ၣ်ဖးအါလီၤ. နာ်က့ဒီးမုၢ်တနံၤလၢတၢ်ဘၣ်ဘျုးဘၣ်ဖှိၣ်န့ၣ် တၢ်ဂံၢ်တၢ်ဘါမ့ၢ်အိၣ်ဒီး နမ့ၢ်မၤကဒါက့ၤဒုၣ်ဒါတထံၣ်န့ၣ် နပှၤကလုာ်ဒ်ကစံးထီၣ်ပတြၢၤနၤဒီး နပှၤကလုာ်ကနာ်န့ၢ်နၤ နပှၤကလုာ်ဒီးကသးခုလီၤ. တမ့ၢ်ထဲလၢ နပှၤကလုာ်လၢအိၣ်တၢ်လီၢ်တတီၤဂ့ၤတတီၤဂ့ၤ တလိၣ်ဂ့ၤတလိၣ်ဂ့ၤ လၢထံဂၤကီၢ်ဂၤ မ့ၢ်ထံဆၢကီၢ်ဆၢ ထံလီၢ်ကီၢ်ပူၤလၢတၢ်ကိးညီန့ၣ်ဒီး ကသးခုဃုာ်ဒီးနၤဖးဒိၣ်လီၤ. ယၤတဂၤအံၤတၢ်ထံၣ်န့ၣ် နာ်က့ပအဲၣ်ဒိးတဲနၤလၢဘၣ်လံ အဆၢကတီၢ်ဒုၣ်ဒါန့ၣ်ဒီး နမၤဒ်လဲၣ်ဒ်လဲၣ်န့ၣ်ဒီး တမ့ၢ်လၢအကနာ်န့ၢ်နၤ hundred ဘၣ် ဒီးတမ့ၢ်စ့ၢ်ကီးပှၤလၢအကအဲၣ်နၤဘၣ်. ပမ့ၢ်တဲတၢ်ကတိၤလၢဒုၣ်ဒါန့ၣ် ခဲအံၤခိးကွၢ်က့ၤလီၤ သုးခိၣ်ဆံသူၣ်အံၤ အစုမ့ၢ်ကတၢၢ်ခီၣ်မ့ၢ်ကတၢၢ်န့ၣ်ဒီး အကနုာ်လီၤလၢသုးခိၣ်ဆံသူၣ်အလီၢ်န့ၣ် ကဖၢနုာ်လီၤက့ၤမတၤလဲၣ်. ဒီးကမၤဒ်လဲၣ်န့ၣ်လီၤ. တမ့ၢ်လၢအကဟ့ၣ်နၤဟံၣ်ခွဲးယာ်နၤ ကဟ့ၣ်ပၢနၤလၢအထံအကီၢ်ဘၣ်. ဒီးမ့မ့ၢ်တခီန့ၣ် မ့ၢ်ဒၣ်ဒ်သိးလၢအဝဲ မၤနၤဒ်သိးနကဃိလီၤက့ၤနပှၤကလုာ် ဒီးနကမၤဘၣ်ဒိဆါက့ၤနပှၤကလုာ်အဂီၢ်လီၤ. နာ်က့ဒီး ယၤတဂၤအံၤတၢ်ကွၢ်န့ၣ် ယအဲၣ်ဒိးတဲသုးခိၣ်ဆံသိၣ်လၢအဆၢကတီၢ်ဘၣ်လံ ဒီးကၠီၣ်ထီၣ်က့ၤမဲာ်အိးထီၣ်က့ၤနၤဒီး တၢ်လၢအကမၣ်သ့ၣ်တဖၣ်န့ၣ်ဒီး ဒ်သိးနတဲလီၤ, ကညီဖိအံၤကဘၣ်သ့ၣ်ညါလီၤသးလၢကညီဖိ, ကညီဖိကသ့ပျၢ်လိာ်သးတၢ်ကမၣ်, ဒီးသုတသ့ဃုလိာ်သးတၢ်ကမၣ်လၢၤတဂ့ၤအဂီၢ်, ဒီးပုၢ်မ့ၢ်လီၤဃံၤဝဲၢ်ဘီထီၣ်, ဝဲၢ်မ့ၢ်လီၤဃံၤပုၢ်ဘီထီၣ်ဒ်နတဲအသိးန့ၣ် ပကနၣ်န့ၣ်ဘၣ်လီၤ, ပကနၣ်ဒီးမုာ်လီၤ, ပကနၣ်ဒီးကျၢၤသူၣ်ကျၢၤသးပှၤလီၤ, အဆၢကတီၢ်ဘၣ်လံ. ဒီးတၢ်ဆၢကတီၢ်လၢနကခီအီၤန့ၣ် တအိၣ်ခီနၤလၢၤဘၣ်. တၢ်ဆၢကတီၢ်န့ၣ် တၢ်လၢမုၢ်န့ၣ် အကထီၣ်ဘျီန့ၣ်ဒီးကထီၣ်, မုၢ်န့ၣ်ကလီၤဘျီကလီၤ နတြီအီၤတနံၤလၢၤဘၣ်. ဒီးတၢ်ဆၢကတီၢ်န့ၣ်ဒီးတနံၤဒီးတနံၤန့ၣ် နသးပှၢ်ထီၣ် ယသးပှၢ်ထီၣ်, ဒီးတၢ်ဆၢကတီၢ်န့ၣ် လဲၤပူၤကွံာ် တကတီၢ်ကတီၢ် နပှၤကလုာ်ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်သံဘၣ်ပှၢ်န့ၣ် အကတၢၢ်တအိၣ်ဘၣ် သုမ့ၢ်သ့ၣ်ဘိဒၣ်လဲာ်. လၢပယံာ်အဲၣ်မ့ၢ်ဂ့ၤ, ပဝဲလၢ KNLA မ့ၢ်ဂ့ၤ, ပဝဲလၢ KTL မ့ၢ်ဂ့ၤ, ပဝဲလၢ PC မ့ၢ်ဂ့ၤ, ပဝဲလၢ DKB မ့ၢ်ဂ့ၤ, လၢတၢ်ဘၣ်ဂဲၤလိာ်ဒီး ဒုၣ်ဒါဒုၣ်ဒါဂဲၤပှၤလၢ နိုင်ငံရေး အတူအပါ ပျးဝံၤပျးဝီၤပှၤလၢ တၢ်ကပၤပၤန့ၣ် ပပှၤကလုာ်န့ၣ် ကဘၣ်တဲလိာ်ဃိလိာ်ဘၣ်သံဘၣ်ပှၢ်, ဒုၣ်ဒါမ့ၢ်သံတဂၤ ပပှၤကလုာ်ကဒဲကဒဲမၤသံလိာ်သးန့ၣ် သံဂီၢ်မုၢ်ဂီၢ်ပၤလံ. အဃိန့ၣ် အဆၢကတီၢ်တအိၣ်လၢၤဘၣ်. ဒီးပကဘၣ်ဂုာ်ဟံးန့ၢ်သကိးတၢ်ဆၢကတီၢ်, ပကဘၣ်ဟံးန့ၢ်သကိးတၢ်လၤတၢ်ကပီၤ ဒီးကဘၣ်ကွၢ်က့ၤတၢ်လၢပထံဂီၢ်ကီၢ်ဂီၢ်လၢပကအိၣ်ဒီးပထံသဘျ့ကီၢ်သဘျ့, ဒ်သိးပှၤဂၤလၤကပီၤကအိၣ်, အထံဖိကီၢ်ဖိလၤကပီၤအိၣ်, ခိၣ်နၢ်လၤကပီၤအိၣ်, ပဒိၣ်ပှၢ်လၤကပီၤအိၣ်န့ၣ် အဆၢကတီၢ်ဘၣ်လံလၢယအဲၣ်ဒိးတဲသုးခိၣ်ဆံသူးလၢ ပကတဲလဲၣ်, ဟံးတၢ်ဆၢကတီၢ်လၢၤတဂ့ၤ, ဒီးသုးတၢ်ဆၢကတီၢ်လၢၤတဂ့ၤ. ဖဲဆၢကတီၢ်အိၣ်ဒံး နဂံၢ်အိၣ်နဘါအိၣ်ဒံး, နခွဲးနယာ်အိၣ်ဒံးလၢတၢ်ပီနပီနလီအိၣ်ဒံးအခါန့ၣ်ဒီး ဂုာ်ဟံးန့ၢ်ဒီးဆၢထၢၣ်ဃူဃူဟီ, ဒ်ပသုးခိၣ်ကျၢၢ် ပသုးရိၣ်မဲခိၣ်ကျၢၢ်ခံဖုဘီလဲၤတဲသကိးအသိးန့ၣ်ဒီး မၤဃူမၤဖိးဝဲဒၣ်ဆၣ်ဂီၤဆၣ်ဝါအသိးန့ၣ်ဒီး ပသုးရိၣ်မဲခိၣ်ကျၢၢ်ဖုဘီန့ၣ် လိၣ်ဘၣ်ဝဲဒၣ်မနုၤလဲၣ်, လိၣ်ဘၣ်ဝဲထံကီၢ် ပတၢ်စုတၢ်ကဝဲၤအိၣ်, ပတၢ်ပသုးမုၢ်သံၣ်ဘိအိၣ်, ဒၣ်လဲာ်န့ၣ် ပထံပကီၢ်မ့ၢ်တအိၣ်န့ၣ် တၢ်ပာ်ပှၤလၢ ပတၢ်တပာ်ပှၤလၢပှၤတကလုာ် ပှၤတကမုာ် ပှၤတကဖုဘၣ်. အဃိန့ၣ် အဆၢကတီၢ်ဘၣ်လံ, ဃူလိာ်ဖိးလိာ်က့ၤသးဒီး ထိၣ်ဃူထိၣ်ဖိးလိာ်က့ၤသးလၢအဆိအချ့န့ၣ် ဒ်ပဝဲမ့ၢ်ကမျၢၢ်တဂၤန့ၣ်ဒီး ပဆၢမုၢ်လၢ်အဒိၣ်အအါဒီး ပဆၢထံၣ်ဘၣ် ဖဲပတၢ်အိၣ်မူတစိၤအံၤန့ၣ်ဒီး ပအဲၣ်ဒိးထံၣ်ဘၣ်က့ၤလၢပပှၤကလုာ်အိၣ်ဒီးထံဒီးအိၣ်ဒီးကီၢ်, အိၣ်ဒီးတၢ်သဘျ့ ထံဖိကီၢ်ဖိအိၣ်ဒီးအလၤကပီၤ ခိၣ်နၢ်ကအိၣ်ဒီးအလၤကပီၤန့ၣ် မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢထံၣ်လၢပတၢ်အိၣ်မူတစိၤအံၤလီၤမး. အဃိသတးန့ၣ်ဒီး နကနၣ်မ့ၢ်ဘၣ်ဒီးဘၣ်, မ့ၢ်တဘၣ်ဒီးဝံသးစူၤလၢပတၢ်ကွၢ်ပတၢ်တဲနီၤ. အဃိန့ၣ် ပတၢ်လိၣ်ဘၣ်နီၢ်ကီၢ်လီၤ. ပမ့ၢ်က့ၤကွၢ်လၢပှၤအိၣ်ဒီးထံဒီးကီၢ်ဒီးအထံဖိကီၢ်ဖိမ့ၢ်ဂ့ၤ, အသုးမုၢ်သံၣ်ဘိမ့ၢ်ဂ့ၤန့ၣ်ဒီး အိၣ်ဒီးအလၤကပီၤ, ခိၣ်နၢ်န့ၣ်က့ဒီးအိၣ်ဒီးအလၤကပီၤ, ဒ်လီၤအပူၤကွံာ်ပတဲန့ၣ် မ့ၢ်လဲၤကီးလၢထံကီၢ်တဘ့ၣ်ဘ့ၣ်ဒီး ဘၣ်တၢ်စိာ်သိးအီၤ, တၢ်ဟ့ၣ်လၤဟ့ၣ်ကပီၤ, တၢ်ခီလီၤခိၣ်ဒီးတူဒီးကွဲၤဒီးသုးမုၢ်သံၣ်ဘိဒီး ထံနီၢ်တယၢ်, ထံကီၢ်နီၢ်တယၢ် ဘၣ်တၢ်သလူးထီၣ်ပာ်လုၢ်ပာ်ကဲအီၤဒီး ပဆၢမုၢ်လၢ်စ့ၢ်ကီး ပသုးမုၢ်သံၣ်ဘိပခိၣ်ပနၢ်လၢ မ့ၢ်လဲၤဘၣ်လၢပှၤထံပှၤကီၢ်တဘ့ၣ်တဘ့ၣ်ဒီး ကအိၣ်ဒီးတၢ်လၤတၢ်ကပီၤဒ်န့ၣ်စ့ၢ်ကီးန့ၣ် ပမ့ၢ်ပဆၢမုၢ်လၢ် ပဆၢထံၣ်ဘၣ်လီၤ. ပထံပကီၢ်မ့ၢ်တအိၣ်ဒီး ပလဲၤပှၤလဲၤလၢပှၤဂၤထံပှၤကီၢ်ဒီး ပဘၣ်လဲၤလၢဒ်သိးတၢ်ဟုၣ်တၢ်ဘျၣ် တၢ်တသ့ၣ်ညါပှၤဘၣ်. ဘၣ်မနုၤလဲၣ် ပထံကီၢ်မ့ၢ်တအိၣ် ပထံသဘျ့ကီၢ်သဘျ့မ့ၢ်တအိၣ်ဘၣ်န့ၣ် တၢ်တသ့ၣ်ညါပှၤလၢဟီၣ်ခိၣ်ဒီဖျၢၣ်ဘၣ်. ဒီးဒုၣ်ဒါသုးမီၤစိရိၤန့ၣ် ကကိးပှၤလၢသဘိၣ် ကကိးပှၤလၢတမျၢ်ဒီး ကဒိၣ်စိလီၤဒီး အတလံၣ်န့ၢ်လၢထံဂၤကီၢ်ဂၤဘျီဒီး ပှ့ၤလီၤတၢ်စုတၢ်ကဝဲၤဒီး ဆီၣ်သနံးကဒါက့ၤလီၤ. ပဝဲကလုာ်ဒူၣ်တဖၣ် တထၢဘၣ်တထၢ တဒူၣ်ဘၣ်တဒူၣ် တဖုဘၣ်တဖု တတီၢ်ဘၣ်တတီၢ် တစိၤဘၣ်တစိၤလီၤ. အဃိန့ၣ် တၢ်ဆၢကတီၢ်ဘၣ်လံ DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤဒီး ပဖီၣ်တၢ်စုကဝဲၤ ထဲထဲန့ၣ်ယါန့ၣ် ပမ့ၢ်ကၢဖှိၣ်လိာ်က့ၤသးတလိၣ်ဃီန့ၣ်ဒီး မတၤလၢကမၤဟူးပှၤကန့ၢ် မတၤလၢကဆီၣ်ပှၤကလဲၤတဂၤလဲၣ်. ဒ်သိးပဝဲထံဖိကီၢ်န့ၣ် ပလိၣ်ဘၣ်က့ၤကန့ၣ် အဃိသတးဒီး မ့ၢ်သုထံၣ်ကလဲၣ်ပသ့ၣ်ညါဘၣ်. ပဝဲထံဖိကီၢ်ဖိပလိၣ်ဘၣ်ကန့ၣ် ပတလိၣ်ဘၣ်လၢသုအိၣ်ဒီး တၢ်မဲာ်သူမဲာ်ဂီၤတၢ်ဒူၣ်တၢ်ဆၢဘၣ်နီၤ. အဝဲန့ၣ်တၢ်တခါ ဒီးတၢ်ခံခါခါဒီးပထံၣ်ဘၣ်လၢပသုးပဖုသုးရိၣ်မဲခိၣ်ကျၢၢ်ခံ ဖုဘီနာ်က့ဒီး လၢကလုာ်ဒူၣ်တဖုဒီးတဖုန့ၣ် တဲဒၣ် လဲၤထံၣ်လိာ်ဝဲဒ်သိးပတဲမ့ၢ် ကဆ့ၣ်ခိၣ်နၢ်ဒ် ပနါပှၢ်တၢၢ်လၢတဲသကိးတၢ်, ရၢၢ်ခၢၣ်ခိၣ်နၢ်န့ၣ်က့တဲသကိးတၢ်, ကရံၣ်နံၣ်ခိၣ်နၢ်န့ၣ်တဲသကိးတၢ်, ယိၤဒိၣ်ခိၣ်နၢ်န့ၣ်တဲသကိးတၢ်, ဒီးဂုာ်ကျဲးစၢးဝဲဒ်သိးကလုာ်ဒူၣ်တဖုတဖုကန့ၢ်က့ၤအခွဲးအယာ် ကန့ၢ်က့ၤအတၢ်သဘျ့န့ၣ်ဒီး ပဖုဘီန့ၣ်ဂုာ်ကျဲးစၢးလီၤ. နာ်က့ဒီး ဒ်န့ၣ်အသိးပဝဲနာ်က့ဒီး ပလီၤဖးသ့ဒီးပကစဲဘူးက့ၤသ့ ပလီၤဖးကသ့ ပကဃုက့ၤတၢ်အစၢ လၢပကအိၣ်ဃူအိၣ်ဖိးက့ၤ ပကပျၢ်လိာ်သးတၢ်ကမၣ်, ဒီးပမ့ၢ်တအိၣ်ဒီးတၢ်ဃုတၢ်အစၢလၢတၢ်ပျၢ်လိာ်က့ၤသးတၢ်ကမၣ် ပကၢကိးလိာ်သးမ့ၢ်တန့ၢ်ဘၣ်န့ၣ်ဒီး ပဒုၣ်ပဒါန့ၣ်သးခုပဒုၣ်ဒါန့ၣ်ဒီး လၢပယါန့ၣ် နုာ်လီၤပျဲလီၤတၢ်မဲာ်ချံမဲာ်သၣ်ဒီး ဒုးလီၤဖးက့ၤ ပတၢ်ထံၣ်ပတၢ်ဆိကမိၣ်ရူၤရူၤဒီး ဒုးထံၣ်က့ၤပှၤလၢကျဲအါဘိလၢမုၢ်ကျိၤဝဲၤကွာ်လၢတၢ်ကီကပၤဒဲး နာ်က့န့ၣ်မ့ၢ် ပ ပဘၣ်ဒုးဘၣ်ယၤ ဒုးဒီး တၢ်ပီးတၢ်လီကလိာ်ဝဲ မ့ၢ်မ့ၢ်တၢ်အီၣ်တၢ်အီတၢ်ကူသိဃီကတီၤ တၢ်ပီးတၢ်လီကသံၣ်ဖီၣ်ကသီဖီၣ်ဒုးဒီး တၢ်ဟဲနုာ်တအိၣ်ဘၣ်ဒီး ပကဘၣ်မၤနာ်က့ မၤနာ်က့ဒီး ကဘၣ်ကဲထီၣ်တၢ်ဂံၢ်တၢ်ဘါလၢသုးမုၢ်သံၣ်ဘိအဂီၢ် တၢ်အီၣ်တၢ်အီတၢ်ကူကါယါဘျါတၢ်ကိးကပၤဒဲးမး. အဃိသတးန့ၣ် အရ့ဒိၣ်ဝဲ အဃိသတးန့ၣ်ဒီး ပဖုသုးရိၣ်မဲခိၣ်ကျၢၢ်ခံဖုဘီန့ၣ် မၤဝဲအဂ့ၤတဲာ်လီၤ. ဒီးပကပာ်သူၣ်ပာ်သးသကိးက့ၤဒီး ပကကၢဖှိၣ်လိာ်က့ၤသး စူးဖှိၣ်လိာ်က့ၤသး ဒီး ပလီၢ်ဖးသ့န့ၣ် ပကဘၣ်စဲဘူးလိာ်က့ၤသးကသ့. ပမ့ၢ်က့ၤဃုလိာ်ပသးတၢ်ကမၣ်န့ၣ် တၢ်လၢတၢ်ကမၣ်န့ၣ် ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်လၢသူၣ်ဂံၢ်သးကျိၤန့ၣ် ဒီးတၢ်မၤဂ့ၤတၢ်န့ၣ် ကျၢၢ်ဘၢဝဲတၢ်ဒဲးဘး, ဒီးပကမၤဂ့ၤမၤဝါက့ၤပပှၤကလုာ် ကမၤဂ့ၤမၤဝါက့ၤ ပကမၤလၢမၤပှဲၤက့ၤ ပပှၤဒီကလုာ်အတၢ်မိၣ်န့ၢ်သးလၢမိၢ်ပၢ်ဖံဖု ကိးတ့ၢ်ဝဲ ကီၢ်သူလ့ၤ ပမိၢ်ပၢ်ဖံဖု ဆၢမုၢ်လၢ်တ့ၢ်ဝဲဒီး မၤတ့ၢ်ဝဲ ဒီးလဲၤတ့ၢ်ဝဲန့ၣ်ဒီး ပဝဲ ပလၢပအိၣ်မူအိၣ်ဂဲၤဒ်လၢစိၤဆၢကတီၢ်ခဲအံၤဒီး လၢတၢ်ကူၣ်ဘၣ်ကူၣ်သ့စိၤဆၢကတီၢ်ဒီး ပဖိမုၣ်ဖိခွါစ့ၢ်ကီး အမဲာ်ကၠီၣ်သးအီၤလံ ပဒီပုၢ်ဝဲၢ် ပပှၤကလုာ်လၢထံဆၢကီၢ်ဆၢလၢထံဂၤကီၢ်ဂၤဒ် ထံဂၤကီၢ်မဲာ်ကၠီၣ်တဲာ်မ့ၢ်ဂ့ၤ အမဲာ်ကၠီၣ်သးအီၤလံ လၢအကလိၣ်ဘၣ်ထံလိၣ်ဘၣ်ကီၢ်ဒီး ဂဲၤလိာ်သကိးဝဲဖဲအမၤဝဲသ့မၤဝဲန့ၣ် ဟ့ၣ်ဂံၢ်ဘါလိာ်သးသကိးသကိးလံဒီး ပဝဲလၢပဖီၣ်တၢ်စုကဝဲၤန့ၣ် ပကြၢးလၢပကၢဖှိၣ်လိာ်က့ၤသးကန့ၢ်ကသ့ ပကသ့ပျၢ်လိာ်သးတၢ်ကမၣ်န့ၣ်ဒီး မ့ၢ်ပတၢ်ကွၢ်ဒီးပတၢ်ဆိကမိၣ်ဒီးပတၢ်ပဲာ်တဖးနီၤဖး ပတၢ်ဟ့ၣ်ခီဟ့ၣ်နီၤန့ၣ်လီၤ. ပမ့ၢ်မၤအီၤ လၢနတၢ်ထံၣ် ယတၢ်ထံၣ် ပမ့ၢ်မၤ ပမ့ၢ်ထံၣ်ဆိလၢ ကျိၣ်လၢစ့န့ၣ်ဒီး ပလဲၤတၢ်တတုၤက့ၤတၢ်တတုၤဘၣ်. ဒီးပဘၣ်အါကိး ဒ်ပထံဖိကီၢ်ဖိအါကိးသးပှၤအသိး ပကအါကိးပထံဖိကီၢ်ဖိ ဒ်ထံဖိကီၢ်ဖိပာ်လုၢ်ပာ်ပှ့ၤသး ပကပာ်လုၢ်ပာ်ပှ့ၤပထံဖိကီၢ်ဖိ ယၤခီယၤခီ ဒ်သိးပတဲန့ၣ် ပှၤဖီၣ်တၢ်စုကဝဲၤမ့ၢ် ထံဖိကီၢ်ဖိမ့ၢ်သုးမုၢ်သံၣ်ဘိမ့ၢ်ဒီး ပှၤနီၢ်တဂၤခီၣ်ခံခီ စံာ်တခီထွဲတခီဒီး ထံဖိကီၢ်ဖိမ့ၢ်တအိၣ်ဒီး ပဝဲနာ်က့သုးမုၢ်သံၣ်ဘိပအိၣ်ဒၣ်တၢ်တသ့ဘၣ်. ဒီးသုးမုၢ်သံၣ်ဘိမ့ၢ်တအိၣ်ဘၣ်ဒီး ထံဖိကီၢ်ဖိအိၣ်ဒၣ်တၢ်တသ့ဘၣ်. ပမ့ၢ်ပှၤအရ့ဒိၣ်ခံကပၤလၢာ် ဒီးပကသ့အိၣ်ကးက့ၤကနံၤလိာ်သးဒီးဃူလိာ်ဖိးလိာ်သးဒီး ဆီၣ်စိဆီၣ်ကမီၤလိာ်သးန့ၣ် မ့ၢ်တၢ်လၢအရ့ဒိၣ်ဝဲသပှၢ်ကတၢၢ်လီၤ. အဃိသတးန့ၣ်ဒီး ပအဲၣ်ဒိးတဲတၢ်သၢခါတခါ ပအဲၣ်ဒိးတဲကါအံၤ, ပထံၣ်ဘၣ်လၢပဒီပုၢ်ဒီဝဲၢ်တနီၤ တဲဝဲဒ်သိးပသရၣ်ရှါနံၣ်တဲဝဲအသိး ဒီးအထံၣ်လိာ်သးဒီး DKBA အထံၣ်လိာ်သးဒီး BGF ဘၣ်မနုၤဃိတကထံၣ်လိာ်သးလၢ KTLA လဲၣ်. နာ်က့ KTLA ခါန့ၣ်ဒီး မ့ၢ်တထံၣ်လိာ်နာ်က့ဒံးဘၣ်န့ၣ်ဒီး ဘၣ်မနုၤအဃိသတးလဲၣ်န့ၣ် အဝဲတမ့ၢ်ပှၤလၢအဆဲးအခံဒီးဒုၣ်ဒါဘၣ် အိၣ်ဒၣ်လၢထံဖိကီၢ်ဖိကမျၢၢ်အကျါလီၤ. ထံဖိကီၢ်ဖိကမျၢၢ်အံးထွဲကွၢ်ထွဲအီၤလီၤ. ဒီးလီၤဖးဒၣ် ပမ့ၢ်တၢ်တဲန့ၣ်ဒီး ခွဲးအသးနာ်က့ဒီး တခွဲးအသးလၢ KTLA န့ၣ် တမ့ၢ်အခွဲးအသးလၢအကထီဒါက့ၤ အပှၤကလုာ် ကထီဒါက့ၤအခိၣ်အနၢ် ကထီဒါက့ၤအထံဖိကီၢ်ဖိဘၣ်. မ့မ့ၢ်တခီတၢ်လၢအမိၣ်န့ၢ်သးလီဝဲန့ၣ်ဒီး မ့ၢ်ဒၣ်တၢ်တခါလၢဒိးသန့ၤအသးလၢအထံဖိကီၢ်ဖိ ဒီးထံဖိကီၢ်ဖိဟ့ၣ်ဂံၢ်ဘါအီၤ ထံဖိကီၢ်ဖိ ဆီၣ်ထွဲမၤစၢၤအီၤ ဒီးအိၣ်ဒၣ်လၢအပှၤကလုာ်ကျါ တက့ၤဆဲးအခံလၢဒုၣ်ဒါဘၣ်. ဒီးပှၤသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် ပတဲလဲၣ် တုၤလၢမုၢ်တနံၤလၢ သုးမုၢ်သံၣ်ဘိလၢအလီၤဖးလၢအဆဲးအခံဒီးဒုၣ်ဒါသုးမီၤစိရိၤသ့ၣ်တဖၣ်ဒီး မုၢ်တနံၤမ့ၢ်ကဲကဲဖှိၣ်လိာ်သးဒီး KTLA န့ၣ် ကဘၣ်က့ၤမၤသကိးက့ၤတၢ်န့ၣ်ဒီး တမ့ၢ်တၢ်ကီဘၣ်. နာ်က့ဒီး ပမ့ၢ်သ့ၣ်ညါလၢ ကျဲတဘိအံၤဒီး ပကဘၣ်လဲၤသကိးလၢထံသဘျ့ကီၢ်သဘျ့လၢပပှၤဒီကလုာ်တၢ်မိၣ်န့ၢ်သးလီလီၤ ပကလိၣ်ဘၣ် ပနီၢ်ကစၢ်ဒၣ်ဝဲ အတၢ်ပၢတၢ်ဆှၢ ပလိၣ်ဘၣ်ဒၣ်ဝဲ ပခိၣ်ပနၢ်ဒၣ်ဝဲ ပပှၤကလုာ်ဒၣ်ဝဲ အခိၣ်နၢ်ဒၣ်ဝဲ သုးမုၢ်သံၣ်ဘိဒၣ်ဝဲ ပၢလိာ်ဆှၢလိာ်သးဒၣ်ဝဲ ပအဲၣ်ဒိးသူဒၣ်ဝဲ ပကစၢ်ကျိၣ်စ့ ပကစၢ်ခိၣ်ဂီၤ ပကစၢ်ဖးမုၢ်ဖးစပီဒီး ပတၢ်ထံၣ်မ့မ့ၢ်တခါဃီဒ်န့ၣ်ဒီး ပယီၤထီၣ် ပတလိၣ်လၢပတဲလၢ KTLA ဟဲက့ၤမၤသကိးဒီးပှၤ KNU ဟဲမၤသကိး ပကျဲတဘိမ့ၢ်ဘၣ်န့ၣ် KTLA န့ၣ် ဆၢထၢၣ်ကျဲတဘိန့ၣ်လီၤ. ဒီးပဝဲနာ်က့ ပမ့ၢ်ဆၢထၢၣ်ကျဲတဘိန့ၣ်ဒီး အတလိၣ်လၢပကွဲမုာ်လိာ်ပသး ပကလဲၤအီၤတပူၤဃီလီၤ. ပကလဲၤတပူၤဃီလီၤ တၢ်ဂ့ၢ်ကီတအိၣ်ဘၣ်. နာ်က့ဒီး ဆၢကတီၢ်ခဲန့ၣ်ဒီး အိၣ်ဝဲ ပိာ်တလိာ်ပဒဲတဒု နၤတဖုယၤတဖု နၤတဒူၣ်ယၤတဒူၣ်န့ၣ် မ့ၢ်ခီဖျိလၢ တၢ်ထံၣ်တၢ်ဆိကမိၣ်ဒီးတၢ်မုၢ်လၢ်ကွၢ်စိန့ၣ် တပလီပလိာ်န့ၣ် အိၣ်ဂၤဆီဂၤဆီယၤလီၤ. အဃိမုၢ်တနံၤန့ၣ် မ့မ့ၢ်လၢဟံၣ်တဖျၢၣ်ဃီ ကၠိမူတဆီဃီဒီး ကျဲးစၢးတဘိဃီဒ်န့ၣ် ယဆိကမိၣ်တလိၣ်လၢကွဲမုာ်လိာ်သးဘၣ်. ထံဖိကီၢ်ဖိနာ်က့ဒီး ဆၢကတီၢ်ခဲတမ့ၢ်လၢငတိငါအါက့ၤဘၣ်. မဲာ်ထံၣ်ကွၢ်ဖျါ မဲာ်ထံၣ်နၢ်ဟူဒိသူၣ်ဒိသးတၢ် ကွၢ်ထံတၢ် ကၠီၣ်ထံတၢ်စ့ၢ်ကီးလီၤ. အဃိသတးန့ၣ်ဒီး တၢ်အရ့ဒိၣ်လၢပကဲမိၢ်ကဲပၢ်သ့ၣ်တဖၣ်အံၤ ပမၤဃူမၤဖိးက့ၤတၢ်မ့ၢ်န့ၢ်န့ၣ်ဒီး ပထံဖိကီၢ်ဖိနာ်က့ တၢ်ထံၣ်ကအိၣ်ဂ့ၤတပူၤဃီ တၢ်ဆိကမိၣ်ကအိၣ်ဂ့ၤတခါဃီလီၤ. ခီဖျိလၢပတၢ်မၤဃူမၤဖိးတန့ၢ်ဒီး ပထံဖိကီၢ်ဖိနာ်က့ အိၣ်တဒူၣ်ခံဒူၣ် အိၣ်ခံဖုသၢဖု ဒီး တၢ်တဲလိာ်ဃိလိာ်နာ်က့ တဲန့ၢ်ဂၤန့ၢ်ဂၤတဲတမုာ် နၢ်တမုာ် တဲန့ၢ်ဂၤန့ၢ်ဂၤတဲတမုာ်န့ၣ်ဒီး တၢ်ခဲလၢာ်ခဲဆ့န့ၣ် လိၣ်လၢအခိၣ်သ့ၣ်လီၤ. ဒ်သိးပတဲ အပူၤထီဘိထီဘိပတဲလီၤ. တၢ်လၢပှၢ်န့ၣ် ပှၤဟုအီၤသရၣ်ဖဲလဲၣ်သရၣ်န့ၣ် အသးကက့ၤဖှိၣ်န့ၣ် ဘၣ်တၢ်ထုးအီၤလၢအခိၣ်သ့ၣ်လီၤ. တၢ်လၢတၢ်ခိၣ်သ့ၣ်န့ၣ်မ့ၢ်တၢ်ရ့ဒိၣ်ကတၢၢ်လီၤ. သ့ၣ်တထူၣ်လၢအကသၣ်ထီၣ်ဖျိထီၣ်ကဒီးထီၣ် သၣ်ထီၣ်န့ၣ် အဒံးကလၢအထူၣ်မိၢ်ပှၢ်အထူၣ်ခီၣ်ထံးလၢအခိၣ်ထူၣ်ခီၣ်ထံးမ့ၢ်ကျၢၤမးလံလၢ်ဒီး အဂ့ၢ်အဂဲၤမ့ၢ်ဂ့ၤန့ၣ်ဒီး အဆၢကတီၢ်ဘၣ်န့ၣ် သၣ်ဒၣ်တၢ်ဖျိဒၣ်တၢ်ဒီထီၣ်ဒၣ်တၢ်လီၤ. အဃိသတးန့ၣ်ဒီး အခီၣ်ထံးမ့ၢ်တကျၢၤတနိၤဘၣ်န့ၣ်ဒီး ပလီၢ်ကီၢ်အသၣ်ဖျိ ပလီၢ်ကီၢ်အဒီအဖီန့ၣ်ဒီး ဒီထီၣ်ဝဲတန့ၢ်ဖီထီၣ်ဝဲတန့ၢ်ဘၣ်. ဒ်သိးအပူၤကွံာ်ပတဲန့ၣ်လီၤ. အန့ၣ်ဒီးတၢ်လၢယၤတဂၤယတၢ်ကွၢ်န့ၣ်ဒီး အဝဲန့ၣ်တၢ်သၢခါတခါ တၢ်လွံၢ်ခါတခါန့ၣ် ယအဲၣ်ဒိးတဲ ဒ်သိးလၢပတဲန့ၣ်ဒီး ပထံၣ်ဘၣ်လၢပပှၤကလုာ်န့ၣ် ထံလီၢ်ကီၢ်ပူၤဒ်သိးအပူၤကွံာ်ပတဲန့ၣ် ဖျိစိဒီဒူၣ်, ဒီးတကးဒံးဘၣ် ပပှၤကလုာ်န့ၣ် ကျိၣ်ဒိၣ်စ့ထီအိၣ်ဒီဒူၣ်, ခီဖျိလၢထံတဘၣ်ဂီၢ်ကီၢ်တဘၣ်ဂီၢ် ထံတဘျ့ကီၢ်တဘျ့ဒိၣ်အဃိန့ၣ်ဒီး ကဆီလီၤအမုၢ်ကျိၤဝဲၤကွာ် ကဆီလီၤအဆဲးအဖီ ကဆီလီၤအတၢ်ဖံးတၢ်မၤန့ၣ် မၤဝဲတသ့တဘၣ်တဂၢၢ်တကျၢၤဘၣ်အဃိန့ၣ် တၢ်တသ့တဘၣ်အဃိသတးန့ၣ် တနီၤကျါန့ၣ် ကွၢ်ဟဲတုၤလၢထံဂၤကီၢ်ဂၤတီၣ်ထီၣ်ဆဲးတဖျၢၣ်ဒိၣ်တဖျၢၣ်ဒိၣ်, ဒီးဘၣ်လီၤတၢ်ခိတၢ်သွဲလၢပဒိၣ်ပှၢ်, တနီၤကျါတဆဲးအိၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ်ဒၣ်လဲာ်. အဃိသတးန့ၣ်ဒီး မုၢ်တနံၤထံမ့ၢ်ဘၣ်ဂီၢ် ကီၢ်မ့ၢ်ဘၣ်ဂီၢ် ထံတဘျ့ကီၢ်တဘျ့မ့ၢ်န့ၣ်ဒီး ပပှၤကလုာ်လၢထံဂၤကီၢ်ဂၤ က့ၤဆီလီၤက့ၤအ company က့ၤဆီလီၤက့ၤ အမုၢ်ကျိၤဝဲၤကွာ် ဒုးအိၣ်ထီၣ်က့ၤ တၢ်လၢအပှၤကလုာ်ကျါန့ၣ်ဒီး ပှၤကလုာ်ကလဲၤထီၣ်လဲၤထီလီၤ. ဒီးထံကီၢ်န့ၣ်ကလဲၤထီၣ်လဲၤထီလီၤ. ထံကီၢ်န့ၣ်ကဒိၣ်ထီၣ်ထီထီၣ်လီၤ. အဃိသတးန့ၣ် ခီဖျိလၢထံဖိကီၢ်ဖိတနီၤတၢ်အိၣ်ဒၣ်လဲာ် မၤဝဲတသ့ဘၣ်. တၢ်ကူတၢ်လဲမ့ၢ်အိၣ်ဒၣ်လဲာ်ဒီး ခီဖျိထံကီၢ်တဂၢၢ်တကျၢၤ ဘၣ်ဒုးဘၣ်ယၤ ထံတဘျ့ကီၢ်တဘျ့အဃိန့ၣ်ဒီး တၢ်လဲၤထီၣ်လဲၤထီအိၣ်တသ့ဘၣ် ခီဖျိလၢအဝဲဆီလီၤဝဲအခံတန့ၢ်ဘၣ်. အဃိဒ်သိးပတဲမုၢ်ကီၢ်သ့ၣ်တထူၣ်လၢ အခီၣ်ထံးဆီလီၤသးတကျၢၤဘၣ်န့ၣ်ဒီး နလိၣ်ဘၣ်အဒီလိၣ်ဘၣ်အသးနာ်က့ဒီး ကဲထီၣ်လိၣ်ထီၣ်တန့ၢ်ဘၣ်အဃိန့ၣ်ဒီး တၢ်လၢယၤတဂၤယတၢ်ကွၢ်န့ၣ်ဒီး ပကသ့ပာ်သူၣ်ပာ်သးကီးတက့ၢ်. ပတၢ်ဂံၢ်စၢ်ဘါစၢ်အိၣ်ဂၤကဲးဂၤကဲး ပုၢ်လိာ်ကဲးဝဲၢ်လိာ်ကဲးဒီး ပျၢ်လိာ်ကသးတၢ်ကမၣ်ဂၤကဲးဂၤကဲး ဃူလိာ်ဖိးလိာ်က့ၤသးန့ၣ် ကမ့ၢ်တၢ်ဂ့ၤလၢပဂီၢ်လီၤန့ၣ်ဒီး ယၤတဂၤယတၢ်ပဲာ်ထံနီၤဖး. တၢ်လၢခံကတၢၢ်တခါယအဲၣ်ဒိးတဲ ယဒီပုၢ်ဝဲၢ်အိၣ်တဂၤ ထီဘိန့ၣ် အဝဲ comment ယၤန့ၣ် တဲဒၣ်အပူၤကွံာ်န့ၣ် သးတဲသကိးဘၣ်တၢ်ဒီးယၤဘျီလံ, ဒီးသးကွၢ်ဟုၣ်ယၤဃဲဃဲလီၤ. ဒီးယအဲၣ်ဒိးတဲ ပဒီပုၢ်ဝဲၢ်တဂၤလၢ အ email လၢအမ့ၢ်ဝဲဒၣ် public တဂၤန့ၣ်, ဒ်သိးယတဲန့ၣ် တမ့ၢ်ယပျံၤနၤဘၣ်. ဒီးပတဲတၢ်နနာ်မ့ၢ်တမုာ်ဒီးတလိၣ် နဟဲကနၣ်စ့ၢ်ကီးဘၣ်. ယဲဒ်ယတအဲၣ်ဒိးဘျီနၤဘၣ်. ယမ့ၢ်ဘျီဝဲဒၣ် န email န့ၣ် တမ့ၢ်လၢနကွၢ်ယတၢ်သ့လၢၤဘၣ်. နာ်က့ယတမ့ၢ်ပှၤသူၣ်က့ၣ်သးကါတၢ်ဘၣ်. ကွၢ်ဖဲနအဲၣ်ဒိး comment လီၤ. တၢ်လၢဝဲပတဲခဲလၢာ်န့ၣ်ဒီး တမ့ၢ်လၢပတဲတဂၤလၢပလၢပပှဲၤပသ့ပဘၣ်တမ့ၢ်ဘၣ်. ပလိၣ်ဘၣ်လၢပှၤအါဂၤ, ပှၤအါဂၤတၢ်ဟ့ၣ်ကူၣ်ဟ့ၣ်ဖး ပှၤအါဂၤတဲသကိး, ပှၤသးပှၢ်တဲဂုာ်ဃိတနီၤ ပိာ်ဃဲးတနီၤ ကွၢ်ထးတနီၤ, ဒီးစံၣ်ဘျ့တနီၤ, ဒီးကျ့တနီၤ ထီအတိၢ်နီၤ ထီတလံတနီၤ, ဒီးအဝဲန့ၣ်ကကဲထီၣ်လိၣ်ထီၣ်ဝဲသ့ချ့. အဃိသတးန့ၣ် ပထံၣ်ဘၣ်လၢပဒီပုၢ်ဝဲၢ် public တဂၤန့ၣ် အဝဲမ့ၢ် comment တၢ်န့ၣ် အဲၣ်ဒိးစ့ၢ်ခီၣ်ပှၤ အဲၣ်ဒိးမၤသံပှၤ အဲၣ်ဒိးတီၣ်သံပှၤ တီၣ်ကဆါပှၤ, ဒီးတဘျီတခီၣ်ဒီးတဲဝဲအံၤ တဘၣ်တဲလီၤသးလၢသုးက့ 5 သးအိၣ်လၢသုးက့ 5 နမ့ၢ်က့ၤလီၤကွၢ်သုးက့ 5 ခီလီၤနခိၣ်ဒီဒူၣ်, ယကက့ၤတဟီ ဘၣ်ကိၢ်တဂ့ၤ. သုးက့ 5 ယတမုာ်တခွါပုၢ်ဝဲၢ်အိၣ်ဒီဒူၣ် သုးမုၢ်သံၣ်ဘိလၢအမၤသကိးတၢ်ဒီးပှၤ ပဆီၣ်ထွဲဟ့ၣ် ပဃူလိာ်သးဒီးမူတကိး ပဆီၣ်ထွဲတိစၢၤမၤစၢၤဘၣ်သ့ၣ်တဖၣ်န့ၣ် ကွၢ်လၢ်ဒီးပကျဲလၢပက့ၤအိၣ်က့ၤအိၣ်ကီး ကဟ့ၣ်ဂံၢ်ဘါအဂီၢ် လၢကျဲအဘိဘိလီၤ. အဃိသတးန့ၣ် နဲန comment ကီးတၢ်န့ၣ်ဒီး မ့ၢ်နမၤစၢၤကီးတၢ်ထဲလဲၣ်ဒီး ပကတဲလဲၣ် တမ့ၢ်လၢဝဲပတဂၤဒီးပမၤတၢ်သ့ဘၣ်မး လၢကစၢ်ယွၤအဘျုးဖှိၣ်ဒုးထံၣ်န့ၢ်ပှၤသရၣ်သမါမူပုၢ်ဖိဝဲၢ်ဖိလၢအဂ့ၤ သူၣ်ဘၣ်သးသ့ဒီး တၢ်လၢတၢ်လိၣ်ဒီးသုးမုၢ်သံၣ်ဘိန့ၣ် လိၣ်ဘၣ်ဒီးပုၢ်ဖိဝဲၢ်ဖိန့ၣ် ပတိစၢၤမၤစၢၤအိၣ်, တမ့ၢ်လၢပတဂၤအဃိပမၤဘၣ် လၢပှၤအါဂၤတၢ်ဆီၣ်ထွဲမၤစၢၤအဃိ, ဒီး တၢ်လၢပတဲခဲအံၤန့ၣ်ဒီး ပမ့ၢ်အိၣ်ဒၣ်တၢ်ဒ်ပိာ်တလိာ် ဒဲဒု ပမ့ၢ်သးဟ့ဒၣ်ဒ်သိးနသးဟ့န့ၣ် နပှၤကလုာ်ကလဲၤဒိးန့ၢ်တၢ်ကလဲၣ်. နတဲလၢနအဲၣ်နပှၤကလုာ်ဒီး နတၢ်ကွဲးတၢ်လဲၤ နတၢ် comment ဒီး တမ့ၢ်လၢနကအဲၣ်နပှၤကလုာ်. အဃိသတးန့ၣ် နဂံၢ်နကျိၤန့ၣ် ပသ့ၣ်ညါလီၤ လၢအပူၤကွံာ်နမ့ၢ်တဲသကိးတၢ်ဘျီန့ၣ် နအိၣ်တၢ်လီၢ်ဖဲလဲၣ်န့ၣ် ယသ့ၣ်ညါ, ပှၤတဲပျးယၤနဂံၢ်ကျိၤခဲလၢာ်လီၤ နကဲပှၤဒ်လဲၣ်တဂၤလဲၣ်. ဒီးပတတဲလၢၤဘၣ် နာ်က့ဒီးပှၤအါဂၤဒီး ပဒွးလၢပှၤအါဂၤဒီး တၢ်ဟဲ ပှၤအါဂၤဒီးအစုကံၢ်အါမံၤ ပှၤအါဂၤဒီး တၢ်ကွၢ်အါမျိုးလီၤ. နာ်က့ဒီး တၢ်ကွၢ်အါမျိုးဂ့ၤ တၢ်ကွၢ်အါခါဂ့ၤဒီး တၢ်လၢအရ့ဒိၣ်န့ၣ် ပပှၤကလုာ်န့ၣ် ပတဲလၢအဆၢကတီၢ်ဘၣ်လံ, ပကကဲပှၤ 90 လဲၣ်, ပကကဲပှၤ 90 လဲၣ်. အဃိသတးန့ၣ် ယဒီပုၢ်ဝဲၢ်အိၣ်တဂၤ အဝဲတဲယၤသူကွၢ်ကွၢ်တၢ်လၢ media န့ၣ်ဒီး ထံကီၢ်လၢ အဒုးတၢ်ယၤတၢ် တ့ၢ်တၢ်ဝဲအနံၣ် 70 ဘျဲၣ်န့ၣ် ထံကီၢ်အဂၤအိၣ်တဘ့ၣ်ဘ့ၣ်ဧါဒီး ယမ့ၢ်ယဖးလံာ်ပဖးလဲၢ်စှၤဟီဒီး ယဒွးတဘၣ်ယံၤဘၣ်. ဒီးအဝဲတဲသူကွၢ်ကွၢ်လၢ media န့ၣ်ဒီး ထံကီၢ်လၢအဒုးတၢ်တ့ၢ်တၢ်ဝဲအနံၣ် 70 ဘျဲၣ်န့ၣ် အိၣ်တဘ့ၣ်ဘ့ၣ်ဧါနီၤ. မ့ၢ်အိၣ်ဒီးမ့ၢ်ပှၤတဲပျးသးဒီးယဲယတနၢ်ပၢၢ်ဘၣ်. ဒီးအဃိသတးတၢ်လၢပအဲၣ်ဒိးတဲခဲန့ၣ် ပပှၤကလုာ်အံၤကွၢ်ဆၢၣ်မဲာ်တၢ်အါလံ. ပဝဲလၢပမၤတၢ်သ့ၣ်တဖၣ်ဒီး ပကဒိးသူၣ်ဒိးသးလိာ်သးဂၤကဲကဲ ပျၢ်လိာ်သးတၢ်ကမၣ်ဂၤကဲကဲ, ဒီးမၤဃူမၤဖိးက့ၤတၢ်န့ၣ်ဒီး မ့ၢ်ပတၢ်မုၢ်လၢ်လီၤ. ပတၢ်ဟ့ၣ်ခီဟ့ၣ်နီၤပတၢ်ထံၣ်လီၤ. ပမ့ၢ်မၤဒၣ်တၢ်လၢနတၢ်ထံၣ်ယတၢ်ထံၣ် နတဲယၤယတဲနၤ နဆိၣ်ယၤယဆိၣ်နၤ နဘၣ်ယဘၣ်ဒီး တကဲထီၣ်လိၣ်ထီၣ်နီတမံၤဘၣ်. အဃိသတးန့ၣ်ဒီး တၢ်လၢအရ့ဒိၣ်န့ၣ်ဒီး ပကမၤသ့ပဘၣ်သ့, ပတဂၤပတဝံတၢ်မံဘၣ်, ပမ့ၢ်သ့မ့ၢ်ဘၣ်ထဲလဲၣ်, ပမ့ၢ်ကျၢၤမ့ၢ်နိထဲလဲၣ်န့ၣ်ဒီး ပကတီၣ်ထီၣ်တၢ်ခဲလၢာ်တသ့ဘၣ်. ပှၤအါဂၤထူၣ်စုညါ, ပှၤအါဂၤဘၣ်ယိၣ်, ပှၤအါဂၤအဝဲၤန့ၣ် ပှၤအါဂၤဘၣ်မၤ, ပှၤအါဂၤတၢ်အီၣ်န့ၣ် ပှၤအါဂၤဘၣ်အီၣ်လီၤ. ပှၤအါဂၤတၢ်အီၣ်နအီၣ်တဂၤတသ့ဘၣ်, ပှၤအါဂၤတၢ်မၤနမၤတဂၤတန့ၢ်ဘၣ်. အဃိဒီးပကဘၣ်ပာ်သူၣ်ပာ်သးသကိးကျဲဝဲန့ၣ်, ယၤတဂၤတၢ်ဟ့ၣ်ခီဟ့ၣ်နီၤ, တၢ်လၢယအဲၣ်ဒိးတဲတၢ် ယတၢ်တဲတၢ်ခီၣ်ထံးမ့ၢ်ကီၢ်န့ၣ် မ့ၢ်ဝဲဒၣ် ပဖုသရိာ်မဲခိၣ်ကျၢၢ်ဖုဘီ, ဒီးပသုးခိၣ်ယီၤ, ပသုးခိၣ် ထံသူၣ်လၢအတၢ်ထံၣ်လိာ်သး, ဒီးအဃိသတးန့ၣ်ဒီးလၢတၢ်ထံၣ်လိာ်သးဖီခိၣ်န့ၣ် ပဖုသရိာ်မဲခိၣ်ကျၢၢ်န့ၣ် လိၣ်ဘၣ်ဝဲသပှၢ်ပှၢ်လၢ ပှၤဖီၣ်တၢ်စုကဝဲၤန့ၣ်ဒီး ဆၢကတီၢ်ဘၣ်လံ. ပကဂဲၤလိာ်သကိးလၢပပှၤကလုာ်အတၢ်မိၣ်န့ၢ်သးလီ လၢထံသဘျ့ကီၢ်သဘျ့တဂီၢ်, ပသုတမၤအီၤလၢ နီၢ်တဂၤအတၢ်ထံၣ် နီၢ်တဂၤတၢ်ဆိကမိၣ် နီၢ်တဂၤတၢ်မၤတဂ့ၤ. ပမ့ၢ်မၤဒ်န့ၣ်ဒီး လီၤတကၠိပပှၤကလုာ်ဘၣ်တူၢ်လီၤ, ခံကၠိပပှၤကလုာ်ဘၣ်တူၢ်လီၤ, ခိၣ်နၢ်ဒီးသးပှၢ်ခံကဒဲအံၤတဖုအံၤတဖုလီၤ. ဒီး ပမၤပဟံးထီၣ်လံပှၤဖိမုၣ်ဖိခွါဒီးဖိဖိခွါ သံတုၤဘျိလံအါအါဂီၢ်ဂီၢ်ဒီးထံဖိကီၢ်ဖိဒီး တၢ်ခဲလၢာ်ခဲဆ့လံ, ဒီးအဃိဒီးပကသ့ကၢဖှိၣ်လိာ်က့ၤသး သ့ပျၢ်လိာ်သးတၢ်ကမၣ်. အဃိန့ၣ်ဒီးမ့ၢ်ဘၣ်ပဖုသရိာ်မဲခိၣ်ကျၢၢ်ခံဖုဘီတၢ်မိၣ်န့ၢ်သးလီ, ဒီးပဝဲစ့ၢ်ကီးမ့ၢ်ပဝဲထံဖိကီၢ်ဖိတၢ်မိၣ်န့ၢ်သးလီန့ၣ်လီၤ. တၢ်လၢယအဲၣ်ဒိးတဲလၢနၣ်ရံၣ်ဝဲတၢ်အါတစှၤထဲအံၤ, တၢ်ကတိၤအါထံၣ်တၢ်ကမၣ်တစှၤဘၣ်, ဒီးမ့ၢ်ကမၣ်ဒီးပျၢ်ဘၣ်စ့ၢ်ကီးပတၢ်ဂံၢ်စၢ်ဘါစၢ်ပတဂၤလီၤန့ၣ်ဒီး ပမ့ၢ်သ့မ့ၢ်ဘၣ်တၢ်လၢတၢ်ပှဲၤမ့ၢ်အိၣ်ဒီးပှၤထဲလဲၣ် ပတဂၤဒီးပတမၤ, ပမၤတၢ်တဂၤဧိၤတသ့ဘၣ်. ပှၤအါဂၤမၤဒီးစုအါခီဒီး ခီအါခီဒီးမဲာ်အါတိၢ် နၤအါခီဒီးထးခိၣ်အါဆူအတၢ် ဆူၣ်ဆူၣ်နဲၣ်ကျဲဒီးကကဲထီၣ်ဝဲ ပာ်ဖှိၣ်တၢ်ခဲလၢာ်ဒီးကကဲထီၣ်ဝဲဒၣ် တၢ်လၢတၢ်ပှဲၤတခါန့ၣ်လီၤ. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤတက့ၢ်. တၢ်ဘျုး.